မ့ၢ် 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 အံၤစဲမိၢ်ဖီၣ်န့ၢ်ယၤဒံး ဖီၣ်န့ၢ်ယၤဖိဒံးတတီၤဒံး အဝဲကပျံၤဒီးအဝဲ ထူထူဟဲက့ၤ ဟဲက့ၤလၢအံၤ ထူထူဟဲက့ၤ ကဝၢ်လီၤလၢဟံၣ်ကိပူၤ လၢအံၤယဲသ့ၣ်က မၤနီၣ်ခွဲသိၣ်ဒီးကလဲၣ်လၢအံၤယဲ လၢအဒိၣ်တဘိအံၤမး ပၢ်ကံ ဆၢဆၢကုဟဲတၢ်ချၢဒံးနီၤ ပနီၣ်ခွဲသိၣ်အဘိကၢ်လီၤ ဟါ ငါမပါဘူး ငါမပါဘူး ငါမပါ အကသီဘိလံ ဆၢထၢၣ်နီၢ်ဒိၣ်ခွါဒံးဝဲဒီး အံၤလဲၣ် ဒီးဖဲအံၤ ထူထူအဲၣ်ခုၣ်ဒီး ပျံၤတၢ်တသ့ဘၣ်နၤ နတပျံၤယၤဂုၢ်န့ၣ် စိဒၣ် စိဒၣ် ဒိန့ၢ် တီအခိၣ်တဂ့ၤ အမဲကလီၤတဲာ် ပှၤတဲဒၣ်န့ၣ် အဝဲနုာ်လီၤလၢ phone လၢ တကကွၢ်သး ဟါ ငါမပါဘူးလေ ဂုၢ်သီတဘိမး ဂုၢ်သီဘိဆံးဘိတဘိ ဖုယီၢ်ပျံၤ ကံလံ ကံလံ ဖုယီၢ်ယၤ မၤလၢၤဘၣ် မၤလၢၤဘၣ် အဝဲကိးပသူပ ယကနၣ်အမိၢ်ပှၢ်ကအိၣ် ပျးလၢဖုယီၢ် ယကနၣ်အမိၢ်ပှၢ်ကအိၣ်နီၤ ဖဲလဲၣ် ထဲအံၤလီၤ အကီၢ်လၢတရၣ်ယီၤအံၤ လၢနခါယါန့ၣ် အကိာ်ဘိန့ၣ်အိၣ်ဒီးပှၤလိဒီဖျၢၣ်ညါ မပါဘူးလေ အမိၢ်ပှၢ်ကအိၣ် ယကနၣ် ဟဲ မၤတက့ၢ်သိ ပှၤဒီးပပျံၤဒီး တမ့ၢ်ဘၣ် တမ့ၢ်ဘၣ် တဘၣ်ဘၣ် ဝၤဒီး ဝၤယီၤဘၣ် မဲကဲထီၣ်ဘၣ်နီၤ အိၣ်ဒီးစုလၢဒၣ် တရၣ်မဲဒံးဟဲလံယါမးလီၤ ဘၣ်ခူၣ်လီၤမးမးန့ၣ် ဂုၢ်ဘိ နဟဲကကကဒီးဝဲ ကွၢ်လၢနဒိကွၢ်န့ၣ်ယီၤဒီး အိၣ်ဝဲ ပှၤလၢကလၤဟးမ့ၢ်သ့ဒ်သံ ကလၤဟးဘၣ်ကွဲကလၤဝဲ လၢယၤတကလၤဟးတသ့ဘၣ် တရံးဘိဘၣ်နီၤ အယၤ ဝဲဆဲးထီၣ်သးဟဲ အနီၢ်ဝဲဘ့ၣ်ဝဲဒၣ်တအံၣ်ဒီးကွၢ် ကွၢ်ဒီးကသီ တၢ်ဒ်ကပျံၤတီၢ်နၤ ပဝဲဖုယီၢ်ထံဂုၢ်သီတဘိဖးန့ၣ် နဟဲဒၣ်နကစၢ်နထံၣ်တဂၤလီၤ တထံၣ်ယၤဒီးတဂၤဒီး နဟဲနကိးပသူဒ်ကအိၣ်လၢဖး ကအီၣ် ဝဲဆဲးနီၤတကီ ကမၤယါအံၤ ဃုမၤသးနတကၠီလီၤ ခိၣ်သၣ် မ့ၢ်ဧါ တၢ်ဘှံးသးညါကိးပသူလဲၣ်လဲၣ် ဖုယီၢ်ထံဂုၢ်သီဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်ကိးပသူ ယဘၣ်ဟဲထီၣ်ကွၢ်ကၠူၣ် ဒီးအိၣ်ပၢ်က့ၤဘျိၣ်လၢဘၣ်န့ၣ် ဟးက့ၤဒါဃဲနီၤ ပှၤပပပပတၢ်ဘှံးသးလံ ဒီပုၢ်ဝဲၢ်မိၢ်ပၢ်သ့ၣ် ဖုယီၢ်တၢ်ဘှံးသးကသ့ တဲဘၣ် ယကနၣ်အမိၢ်ပှၢ်ကိး ဟဲန့ၣ်လၢနထံၣ်ဒီးနတတီၢ်ဘၣ်လီၤ ပပလၢပပတအိၣ်ဘၣ်န့ၣ် ဝဲယကနၣ်ဒီး ယကနၣ်ဒီး အမိၢ်ပှၢ်ကအိၣ် အိၣ်ဝဲသ့ၣ်ဖိထဲလံဒီးဝဲဒၣ် ဝဲဆဲးကရၣ်သးဖးဒိၣ်ဒီး ဖးဒိၣ်ဒီးဆဲးကရၣ်သးဒ် နီၢ်ဒိကွၢ်ဘ့ၣ်နီၢ်န့ၣ်ဝဲ ဝဲမၤဒ် လၢဘၣ်မၤဒ်လၢ မၤသ့ဘၣ် ဒီးတၢ်ပၢ်ဂုၢ်အိၣ်မး ဂုၢ်ဝဲဒိသံဖဲန့ၣ်ဘျီမး အိၣ်လၢခီၣ်ဖံးပူၤဝဲဒၣ်ခါန့ၣ် ဝဲဂုၢ်သီအမိၢ်ပှၢ်ကဘၣ်အိၣ်တၢ်တဂ့ၢ်အံၤ ကစၢၢ်ကပၤတဂ့ၢ်မး ဂုၢ်သီမိၢ်ပှၢ်ကဘၣ်အိၣ် အဖိပြါကဒုး နီၤ နပျံၤယၤဘၣ် နပျံၤဖးန့ၣ်လၢ ဖးန့ၣ်လၢနီၤ ဖုယီၢ်တနီၤ ဖုယီၢ်တနီၤ ကလဲၣ် ဖုယီၢ်ပျံၤ လၢကွၢ်နသိၣ်ဟဲလံမး ဝဲသိၣ် ဝဲသိၣ်ဟဲလၢသိၣ် မၤတဂ့ၤ အံၤ အမိၢ်ပှၢ်ကဘၣ်အိၣ်, အိၣ်ဝဲဒီး အိၣ်ဝဲဒီး အဖိထံန့ၣ်အိၣ်ဝဲ, အမိၢ်ပှၢ်မ့ၢ်တအိၣ်ဘၣ်ဒီး တဟဲဘၣ်ဘၣ်အံၤ, လဲၤဆံဆါတပူၤဒီး လဲၤဘၣ်တိလၢ ဘၣ်ပူၤလဲၣ် နကလဲၤဆံဆါလၢယကါဃၢၤနီၢ်နီၢ် နမ့ၢ်လဲၤဆံဆါလၢန့ၣ် နတတိဘၣ် လဲၤဆံဆါယကါဃၢၤတၢ်လီၤ နကတိ တၢ်ဆိၣ်ဂ့ၤယလီၤနီၤ, နဒိသံဂၤတဘိလံ, အိၣ်ညါကဲမူပှၢ်န့ၣ် ဝဲကၠီတဲ, ဟဲတဲဒၣ်ဒီးနသိၣ်ဒံး နသိၣ်ပျံၤဂုၢ်လံ, မၤပူၤနၤဘၣ်ဝဲန့ၣ် ပျံၤတၢ်ကု, ကၠီတဲ, ဝဲတဲဟဲတဲဒၣ်နဖုဒံး, နသိၣ်ဒံး, ဝဲတဲ, တဲ, ဟဲတဲဒၣ်ဒီးနဖုဒံး နဖုပျံၤဂုၢ်ကသံလီၤလၢခီ, ဟဲ ဟဲကၠီလၢ, ဟဲ, အဲၣ်ကဟီဒံး အဲၣ်ကဟီဒံး, ပၢ်မး ဖုဖုမး, ပၢ်မး ဖုဖု, ပှၤတဂၤကၢ်လၢဖီလဲၣ်, အိၣ်တကိးဒီးအီၣ်ဒီး, ဝဲစံၣ်ဖျိးတဘိနကွၢ်ပျံၤနၤဘၣ်ဒီး ပှၤလဲၤစံၣ်ဖျိးတုၤလၢန့ၣ်လံဒီး ဝဲဂုၢ်တဘိမုၢ်ဆါဃီလံတက့ၢ်နၤန့ၣ်, ကဒဲကဒဲတပျံၤလိာ်သးဘၣ် နၤတဂၤလီၤပှၤပျံၤ, ပှၤအံၤဖးတံၢ်ကြၢးဒီးနီၤ တၢ်တဘိဒီး, ပှၤဆဲးထီၣ်သးဖးန့ၣ် ယတီၢ်တဘၣ်ဘၣ်တထံၣ်န့ၣ် ဖးယံာ်လၢယၤ, ယတီၢ်တဘၣ်ဘၣ်တထံၣ် အဝဲဆဲးသး, ယၤ, ယတီၢ်တဘၣ်ဘၣ်တထံၣ် အဝဲဆဲးထီၣ်သး, အကလုၢ်သီၣ်စီၤညါန့ၣ်, အနီၢ်ဆံၣ်ဂီၤဖိလီၤ အကလုၢ်သီၣ်ဝဲစီၤဘျီ ကတီၢ်တံၢ်ဒီးဒီးဝဲန့ၣ်, တီၢ် ဝဲရၢကွံာ်လီၤ, ဖိခွါ ဖိဒါက့ၤ က့ၤခးကွၢ်, လဲၤကွံာ်, ဝဲဝဲပျံၤဂုၢ်ဖးန့ၣ်ဒီး ဝဲကၠီတဲ, ဟဲတဲဒၣ်ဒီးဖုဖုဒံး, ယၤ, ဟဲ, OK, တၢ်ဘျုး